ဝဲထံၣ်ပၢ်, မူဝဲလၢထူလီၤယိာ်ပၢ်သးဘိစီဆှံကစၢ်လၢမူခိၣ်, ဘၣ်ဒ်လဲၣ်, နဆှၢခီဖျိဘၣ်ဒီတနံၤညါ ပလဲၤခီဖျိဘၣ်လၢ မုၢ်ကဖုပူၤဖျဲးဒီးမုၣ်ကီၤလံၢ်တၢ်အိၣ်ဆူၣ်အိၣ်ချ့တၢ်အၢတၢ်သီခဲလၢာ်ခဲဆ့အဃိန့ၣ်, သးအံၤပှဲၤဒီးတၢ်စံးဘျုးစံးဖှိၣ်သးပဒိၣ်မးန့ၣ်လီၤ. အစိဆိၣ်ဂ့ၤဘၣ် ပှၤလၢဟူထံဒီတဘ့ၣ်ညါ ပှၤဘၣ်ကီဘၣ်ခဲ ပှၤဘၣ်နးဘၣ်ဖှီၣ် မုၣ်ကမဲဖိဃဲ သူၣ်ကံၢ်သးပှၢ် ပှၤမဲာ်ထံနါ နၢခဲလၢာ်ခဲဆ့ မ်နက့ၤအသးတၢ်ဂံၢ်ဘါ နီၢ်ခိသူၣ်သံပညာ တၢ်ကမ့ၢ်ပှၤလၢအဲၣ်နၤပျံၤနၤပာ်ဒိၣ်နၤတက့ၢ်. အစိတၢ်ဆိၣ်ဂ့ၤဘၣ်စ့ၢ်ကီး ယမိၢ်သးပှၢ်လၢအိၣ်ဒ့ဟံၣ်ဒီး မ်က့ၤအသးတၢ်ဂံၢ်တၢ်ဘါ တၢ်ထီၣ်ဆူၣ်ချ့ မ်မ့ၢ်ပှၤလၢအဲၣ်နၤပျံၤနၤ ဒီးအိၣ်မူအသးဆူမဲာ်ညါ နံၣ်အလါ အနံၣ်အလါ ဆိၣ်ဂ့ၤဘၣ်စ့ၢ်ကီးယကၠီ လီၤလံမုၢ်တၢ် ဒီးဆံးဖိပၢ်ဒီးယပုၢ်ဒါ ဒီး ကမ့ၢ်ပှၤလၢ အအိၣ်မူဒ်သိးဘၣ်နသး မ့ၢ်ပှၤလၢအဲၣ်နၤပျံၤနၤ မ့ၢ်ပျဲနလဲၤနၤလၢအမဲာ်ညါ ထီဘိန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး ယမ့ၢ်ပှၤပိာ်မုၣ်ပိာ်ခွါခံဂၤ မ် ကဲအိၣ်လၢမုၢ်ခိၣ် သးပှၢ်ဆၢကတီၢ်လၢမ်နက့ၤအသးတၢ်ဂံၢ်တၢ်ဘါ မ်ကမ့ၢ်ပှၤလၢအဲၣ်နၤပျံၤနၤပာ်ဒိၣ်နၤတက့ၢ်. ဆိၣ်ဂ့ၤဘၣ်စ့ၢ်ကီး စ့မိၢ်စ့ပၢ် ဒ်အမ့ၢ်မိၢ်သးစၢ်ပၢ်သးစၢ် ကမ့ၢ်ပှၤလၢ အထံဆူၣ်န့ၣ်ကျဲဖိလံၤ လၢကျဲမုၢ်ကျဲတီကျဲလၢအဂံၢ်လၢအဘါ ကအိၣ်ဒီးတၢ်ပာ်ဒိၣ်နၤ တၢ်အဲၣ်နၤပျံၤနၤ ဒီးဖိမုၣ်ဖိခွါ ဖိမုၣ်ခံဂၤ ဖိခွါခံဂၤ မ်နက့ၤအသးတၢ်ဂံၢ်တၢ်ဘါ နီၢ်ခိသူၣ်သံပညာ ကဒီးမ့ၢ်ဖိလၢအဒိကနၣ်မိၢ်ပၢ်ကလုၢ် အိၣ်မူဒ်တၢ်ဘၣ်နသးအသိးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး ယမုၢ်ဖါတံၢ်ခံဂၤ မ်နက့ၤအသးတၢ်ဂံၢ်တၢ်ဘါ နီၢ်ခိသူၣ်သံပညာ ဒီးအိၣ်ဒီးမ့ၢ်ပှၤလၢ အဲၣ်နၤပျံၤနၤပာ်ကဲနၤ အိၣ်မူဒ်သိးတၢ်ဘၣ်နသးအသိးန့ၣ်တက့ၢ်. လီၤဆီဒၣ်တၢ်ဆိၣ်ဂ့ၤဘၣ်စ့ၢ်ကီး အဝဲကစ့မိၢ် ကတီၢ်န့ၣ်ဟဲဝဲဟဲ